ဃိန့ၣ် တၢ်လၢသုးန့ၣ် ကဘၣ်လုၢ်ဘၣ်သုးမုၢ်, ပဒိၣ်န့ၣ်ဘၣ်လုၢ်ဘၣ်သုးမုၢ်လီၤ. အဃိန့ၣ် ပဒိၣ်နာ်က့ အတၢ်ရဲၣ်တၢ်ကျဲၤန့ၣ်မ့ၢ်ဒၣ်ဝဲ တၢ်ဆီလီၤပာ်လီၤန့ၢ်အီၤတဆီဆီလၢ တၢ်မၤတခါတခါယၤဟီၣ်ခိၣ်လီၤ. အဝဲသ့ၣ်နာ်က့န့ၣ် အမူအဒါပဘၣ်နၢ်ပၢၢ်ထွဲကီးလီၤ. သုဝဲမ့ၢ်ယနာ်လၢသုသးပူၤယါန့ၣ် တအိၣ်ဘၣ်မး. အဃိန့ၣ် ပကဲပှၤတီခိၣ်ရိၣ်မဲတချုးလၢ ချံန့ၣ်ဘၣ်ဘျုးအံၤဘၣ်န့ၣ် ပဘၣ်တိၢ်ဆိ ပှၤတနီၤနီၤန့ၣ် အတၢ်ပာ်သးယါန့ၣ်အိၣ်, သုဝဲန့ၣ် ယနာ်သပှၢ်လၢတၢ်ယါန့ၣ် တဘၣ်အိၣ်လၢသုသးပူၤဘၣ်. တၢ်မၤခဲလၢာ်န့ၣ် မ့ၢ်ဒၣ်ပမူပဒါကိးဂၤဒဲးလီၤ. အဃိသတးန့ၣ် အခဲအံၤတၢ်လီၢ်ဒိၣ်ကတၢၢ်, တၢ်မူတၢ်ဘှီတခါဖဲသုလီၤမူဒါန့ၣ် ဒ်တက့ၢ်သုတဘၣ်မၤဘူးနီတဂၤဘၣ်. မုၢ်ဂီၤန့ၣ် ယတဲဒ်အံၤ, ပှၤလၢကဘၣ်ထီၣ်သ့ၣ်န့ၣ် မ့တမ့ၢ်မုၢ်ဆၢဘၣ်ဒီး ဒၣ်အဲၣ်ဒၣ်အဲၣ်ပှၤလံခိၣ်တၢ် မုၢ်ဆၢမ့ၢ်ပှၤလံခိၣ်လံ ဟးဝံအိၣ်မုၢ်ဆၢဂၤဒ် ယမ့ၢ်နၢ်ဟူလၢမူသ့ၣ်လၢတၢ်လဲၤတၢ်က့ၤမူဒါအပူၤန့ၣ် ဟဲက့ၤလၢဖုတခီခံန့ၣ် သံမ့ၢ်တသံဘၣ် ပှဲၤနၣ်ရံၣ်ဂၤဟဲတဲတဘၣ်ဘၣ်. လၢယကိးလီၤက့ၤအခါမးကဘၣ်က့ၤလီၤလီၤ. အဃိသတးန့ၣ် တၢ်လဲၤတၢ်က့ၤန့ၣ် ဒ်သိးဒီးထံဖိကီၢ်ဖိကမျၢၢ်ထံၣ်ဘၣ်ကသ့အဂီၢ်န့ၣ် ပကဘၣ်အိၣ်မူပၠးဒိပၠးတဲာ်လၢအဂ့ၤ မ်သုပတလဲၤကွၢ်လံကွၢ်ကျၢၤတၢ်မၤလီၤလဲၣ်လၢပကီၢ်ပူၤဒီး ယဆိကမိၣ်ကမၣ်လၢတဂၤလီၤဃံၤဝဲမဲာ်ဖျိးလၢာ်ဝဲလၢအသွံၣ်, ယဆိကမိၣ်လၢအသွံၣ်လီၤလဲၣ်, အလီၤဝဲတၢ်မၤထံဒီးတၢ်လီၤလဲၣ်. အဃိန့ၣ် မ်သုပတမၤယါန့ၣ်ဂ့ၤ, ပစံၣ်လီၤတဘျီန့ၣ် မ့မ့ၢ်ပှၤဖီၣ်တၢ်စုကဝဲၤတဖုလီၤနီၤ. ပကအိၣ်မူပၠးထံဖိကီၢ်ဖိကမျၢၢ်အီၤလၢကဖျါခံဖျါလၤဒၣ်ဝဲအဂီၢ်, ပကဖျါဒီးပသိးသ့ၣ်ပလၤကပီၤတဘျီဃီ, အဝဲန့ၣ်ပခိၣ်ပနၢ် တနာ်က့ထံၣ်ဒီး ပှၤတဒူၣ်အံၤမ့ၢ်ပှၤလၢအဂုာ်ကျဲးစၢးမူဒါ, မၤမူဒါလီၤတံၢ်လီၤဆဲးအဃိန့ၣ် ပခိၣ်ပနၢ်န့ၣ်ကသးခုဝဲလီၤ, ဒီးကဆီၣ်ထွဲပှၤလီၤ. တနီၤနီၤ ပကၠီၣ်ဒီးကျိဒီးပမ့ၢ်ပာ်လီၤသးလၢတမျၢ်မ့ၢ်ဂ့ၤ ဝဲၤရူမ့ၢ်ဂ့ၤ မ့ၢ်တၢ်ခါန့ၣ် ပခိၣ်ပနၢ်န့ၣ်မ့ၢ်လၢကသးခုဘၣ်. အဃိန့ၣ် ပမ့ၢ်အိၣ်မူဒ်သိးပတၢ်ရဲၣ်တၢ်ကျဲၤလီၤ သုမ့ၢ်သးခုထွဲ ပသးခုသပှၢ်ပှၢ်လီၤ. ဝံၤဒီးတဂၤဒီးတဂၤန့ၣ် သုတဲလိာ်သးတၢ်မ့ၢ်ဂ့ၤ, ကလိၤကလ့လိာ်သးမ့ၢ်ဂ့ၤ နၢ်ပၢၢ်လိာ်သကိးသုသး, ယနၢ်ပၢၢ်ဘၣ်မနုၤန့ၣ်ယထံၣ်, သုတတဲန့ၣ်ယကွၢ်ယသ့ၣ်ညါလီၤ. တဖံဆူၣ်လီၤသုန့ၣ်တဘၣ်လီၤသးနီတဂၤဘၣ် ယသ့ၣ်ညါလံအဃိန့ၣ် ယထၢဒီးဝံၤလံ. အိၣ်တ့ၢ်က့ၤဒီးသု ထဲသုဝဲသ့ၣ် ယနၢ်ပၢၢ်လၢသုကနၢ်ပၢၢ်လိာ်သး, သုကလဲၤလီၤတၢ်ဃူတၢ်ဖိး သုကအဲၣ်လီၤကွံလိာ်သး သုကဟံးလိာ်သး တဂၤဒီးတဂၤတၢ်တီခိၣ်ရိၣ်မဲ အလၢအပှဲၤ, ယယီၤဒ့မ့ၢ်တဆါ ယလဲၤလီၤမဟါဝဲ ယလဲၤလီၤကွၢ်လီၤယသးဘီ, မနၤဝဲမ့ၢ်ဘၣ်စံၣ်ဒီးဝဲခံဂၤသၢဂၤန့ၣ် တလံၤဖၠါလၢဘိၣ်န့ၣ်လီၤ. ယက ပှၤလီၤဒိန့ၣ် ပလီၤဒိဧိၤ, အဃိန့ၣ် ပသုးယဲၢ်လၢညါန့ၣ် ဃူကုာ်ပမၤဝဲဘၣ်န့ၣ်ညါပဝဲ အဃိန့ၣ် ဟ့ၣ်လီၤသး တၢ်ဒိကနၣ် တဂၤဒီးတဂၤန့ၣ်, ဒီး ပဒိၣ်ငါဘီဟ့ၣ်ကူၣ်န့ၣ်မ့ၢ်လီၤ. ဝံၤဒီးကျိဖီန့ၣ် ပှၤလၢတဖီၣ်ညီနုၢ်ကျိဖီဘၣ်ဂ့ၤန့ၣ် ကွၢ်ထွဲအီၤ, ပတၢ်အံၤမ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. ခီဖျိလၢ ပအိၣ်ဒီးပတၢ်ရဲၣ်တၢ်ကျဲၤလၢပခိၣ်ပနၢ်ကဟ့ၣ်န့ၢ်ပှၤတၢ်သရိမးဒီး ခီဖျိလၢရဲၣ်ကျဲၤဒီးတထီၣ်ဘးဒံးအဃိန့ၣ်, ပှၤလၢအနၢ်ပၢၢ်အဃိန့ၣ် ကွၢ်ထွဲလီၤက့ၤသး ခဲကတၢၢ်လၢကျိဖီန့ၣ် သုကမၤန့ၢ်ဝဲန့ၣ် ပမၤက့ၤတဘၣ် ပှၤလၢတနၢ်ပၢၢ်ဘၣ်န့ၣ် ပှၤတဲန့ၣ် ပှၤသိၣ်ပှၤသီန့ၣ် သးထီၣ်တဂ့ၤ, ကွၢ်က့ၤလၢပှၤတဲဝဲန့ၣ် ယလဲၣ်, ပှၤမၤပျးဝဲန့ၣ် ယလဲၣ် တိၢ်နီၣ်န့ၣ်, ကျိန့ၣ်သု ဝံၢ်ဆါဖျ့ဘၣ်လိာ်သးန့ၣ် ပမၤဂ့ၤဘၣ်ဘၣ်. အဃိန့ၣ် အိၣ်ဒီးတၢ်ပလီၢ်သး အိၣ်ဒီးတၢ်ဒိကနၣ်န့ၣ် ပသးလီတၢ်ဒိကနၣ်ပက့ၤန့ၣ် တၢ်ဝဲန့ၣ် မ့ၢ်တၢ်ရ့ဒိၣ်ကတၢၢ်လီၤ. ဝံၤဒီး ပကဲပှၤမၤ ပမၤသကိးဒီး နညီလိာ်တၢ်ဒုးကဘၣ်သးလီၤ. မ်ဘိးနုာ်ကိးနံၤကိးဒဲး အိၣ်သးတဖျၢၣ်ဃီကိးဂၤဒဲး, မၤနီၢ်နီၢ်တဲဘၣ်သကိးဒီး ဟ့ၣ်ဘၣ်လီၤသးဒီး ပှၤတနီၤနီၤဟဲတုၤလၢဘ့ၣ်လူၤဝဲတဲ လၢဘၣ်မုာ်ဘၣ်မုာ်ဘၣ်မုာ် ဘၣ်မနုၤဘၣ် မနုၤ တဲဟ့ၣ်ဘၣ်လီၤသး တၢ်ခါန့ၣ်မ့ၢ်န့ၣ် ယလီၤကီဖးဆါညါမး တၢ်လၢ ပထၢပူၤမ့ၢ်ဂ့ၤ လၢအဝဲတၢ်ချၢမ့ၢ် တၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါန့ၣ် ဟဲက့ၤကိးန့ၢ်အသရၣ်လၢယအိၣ်န့ၣ် ပတသးလီတၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါ, ပသးလီတၢ်စံးတၢ်ကတိၤလၢကဒုးအိၣ်ဒီး တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. တၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါ တၢ်လီၤချ့လီၤဖးန့ၣ် ဟဲက့ၤကိးဆူယအိၣ်အံၤ, ယကဟ့ၣ်အီကသံၣ် ကသံၣ်ခိၣ်အိၣ်ယဲ တဲဝဲလၢ အတဲဝဲဝဲၢ်ဒဲးပှၤတလိၣ်ခိးက့ဘၣ် သယုၢ်ပှၤဘၣ်ခိးက့, ဝဲၢ်ဒဲးပှၤမ့ၢ်သယုၢ်ပှၤမ့ၢ်ဒီးသယုၢ်ဖုဖီလီၤ. ဝဲၢ်ဒဲးပှၤမတၤပှၤပတခွဲးထီၣ်ဘၣ်, ယတခွဲးန့ၢ်သုနီတဘျီဘၣ်. တၢ်လၢသုးန့ၣ်ထီထီၣ်အိၣ်တၢ်လီၢ်န့ၣ် ကဘၣ်ခိးက့လီၤ. ဝံၤဒီးက့တခါန့ၣ် ယတဲသု, ပှၤလၢခိးက့တဂၤန့ၣ် ပှၤလၢအမံက့ၤန့ၣ် တၢ်သမူန့ၣ်အိၣ်လၢက့ဖိတဂၤန့ၣ်အစုပူၤလီၤ. ဖဲအဝဲလီၤမူဒါခါ လီၤတဲာ်တဲာ်ဖျုဖျု, မ်သုတဘၣ်မံခ့မံတပ့ၤတဂ့ၤ, က့န့ၣ် သုတဒူၣ်လၢပှၤတဂၤလၢခီၣ်က့မံန့ၣ် ဒုၣ်ဒါမ့ၢ်အချၢန့ၣ် ပှၤလၢအမံဂ့ၤန့ၣ် ပာ်ဃုာ်လၢာ်လီၤဝဲန့ၣ်. အဃိန့ၣ် ထီဘိန့ၣ် ဘၣ်အိၣ်ဒီးတၢ်ပလိာ်သး, ယဲယတဲသုရှဲရှဲလီၤ ပတုာ်ဒီးတၢ်ခးလၢခိၣ်နၢ်လီၤ အဝဲပတပတုာ်ဘၣ်. ပတၢ်ပလိာ်သးန့ၣ် ကဘၣ်အိၣ်ဒီးပှၤထီဘိလီၤ.